ဖးမံအကညီသွံၣ် သူမှဲထးသီခါဖၠၣ်န့ၣ် မ့ၢ်ဖၠၣ်ခံကထၢ တၢ်သူၣ်ထီၣ်အီၤဒီးသ့ၣ် ဟီၣ်ကုၢ်ခီကိၣ်လိာ် ဒီးဟီၣ်ကုၢ်ဒါန့ၣ်လီၤ. ဟီၣ်ခိၣ်လာ်အတၢၣ်ဖးလဲၢ် အိၣ်စ့ၢ်ကီးတခါလီၤ. ပာ်ဝဲပှၤလၢတၢ်ဖီၣ်ဃာ်အီၤ ဒ်ပှၤတူၢ်ခၢၣ်စးတၢ်တဖၣ် ဖဲဟီၣ်ခိၣ်လာ်ဒၢးတၢ်လီၢ်တတီၤန့ၣ်လီၤ. ဖဲလါဒံၣ်စဲဘၢၣ် 7 သီအနံၤ ပှၤလၢအသးဆူၣ်တလၢကွံာ်လၢတၢ်ဘူၣ်တၢ်ဘါတဖၣ် ကိးထုးထီၣ်ကွံာ်ပှၤခရံာ်ဖိကရၢသၢဂၤ လၢပှၤဘၣ်တၢ်ဖီၣ်ပၢၤဃာ်အီၤဒ်ပှၤဃိာ်ဖိတဖၣ်အသိးန့ၣ်လီၤ. ပှၤလၢအဘၣ်တၢ်ကိးထုးထီၣ်အီၤသၢဂၤန့ၣ်မ့ၢ်ဝဲ သုးခိၣ်ဒိၣ်စိကၠီၤအ့လၢ KNDO, မဲၢ်လဲၣ်ထၣ်တြဲၤမူဒါခိၣ် ပ့ၣ်ကးကိၣ် စီၤကံဒိၣ်ဒီး ပဒိၣ်စီၤနၢၤကီၢ်လၢသီၣ်လဲထၣ်တကပၤန့ၣ်လီၤ. ဖးမံလၢပှၤကိးအီၤကညီသွံၣ်န့ၣ် လံာ်မဲာ်ဖျၢၣ် ကညီသွံၣ်န့ၣ် တဆဲးဝဲဒ်ကညီသးစၢ်အဂၤတဖၣ်အသိးလၢစုဒ့ စုတီၤ စုခိၣ်ညါ သးနါပှၢ်အလိၤဘၣ်. မ့မ့ၢ်တခီ ဆဲးဂာ်တဲာ်ဝဲလၢအမဲာ်ချံခံတိာ်အကဆူးဖီလာ်တၢ်လီၢ်အံၤအံၤအပူၤန့ၣ်လီၤ. ခဲအံၤကညီသွံၣ်ကိး ဖးမံန့ၣ် ကဲခိၣ်ကိးထုးထီၣ်ပှၤလၢ ဘၣ်တၢ်ဖီၣ်ဃာ်အီၤဒ်ပှၤတူၢ်ကွီၢ်အသိးသၢဂၤအံၤ ဒီးမိၢ်ကိးထီၣ်ဝဲဆူထံနံၣ်ခိၣ်တၢ်လီၢ်လၢအယံၤတစဲးန့ၣ်လီၤ. စၢဃာ်အဝဲသ့ၣ်စုလၢအချၢသၢဂၤလၢာ်လၢာ်န့ၣ်လီၤ. မုၢ်လီၤနုာ်သနာ်က့ တၢ်တခံဒံးဘၣ် မ့ၢ်လါပှဲၤပူၤ 3 သီအဃိ လါတၢ်ကပီၤဆဲးကပြုၢ်ဝဲဒၣ်န့ၣ်လီၤ. လၢမူခိၣ်တခီ ဆၣ်တဖၣ်ဆဲးကပြုၢ်လီၤဝးဝးန့ၣ်လီၤ. မ့ၢ်ခရံာ်အိၣ်ဖျဲၣ်အလါလၢမူခိၣ်မူလါ ကစှဲကစှီအတီၢ်လီၤ. သုးခိၣ်စိကၠီၤအ့လၢအနၢ်ပၢၢ်လီၤအသးလၢအဘူၣ်အတီၢ်အၢသီကလီၤလၢအဖီခိၣ်ဒီး ဃ့ကညးထီၣ်တၢ်ကတိၤတထံၣ်ဆူကညီသွံၣ်အအိၣ်ဒ်အံၤ, သုဝဲသ့ၣ်အံၤ သုမ့ၢ်ကမၤသံပှၤတခီ ဝံသးစူၤပျဲပဝဲခဲလၢာ် ပကဃ့ဘါထုကဖၣ်သကိးတၢ်တက့ၢ်နီၤ. ကညီသွံၣ်အိၣ်ဝဲဒၣ်လၢ တၢ်တသီၣ်တသဲဘၣ်နီတမံၤအပူၤန့ၣ်လီၤ. သုးခိၣ်ဒိၣ်စိကၠီၤအ့တခီစံးဝဲ, ထုကဖၣ်သကိးတက့ၢ်, ဒီးကဘါထုကဖၣ်တၢ်အဂီၢ် ဖဲအတီလီၤခီၣ်လ့ၤလီၤအကတီၢ်န့ၣ် ကညီသွံၣ်လၢအဆဲးထီၣ်ကတီၤပာ်ဃာ်လံအကျိတခီ ခးသံကွံာ်အီၤလီၤ. မဲၢ်လဲၣ်ထၣ်တြဲၤမူဒါခိၣ်ပ့ၣ်ကးတခီ တုၤအထံၣ်ဘၣ်တၢ်အံၤဒီး ဃၣ်တရံးအသးဃ့ၢ်ကွံာ်ဝဲသတူၢ်ကလာ်န့ၣ်လီၤ. ဖဲန့ၣ်ပှၤစိာ်ကျိတဂၤ ခးထွဲဝဲအခံလၢကျိတဘီဝံၤတဘီန့ၣ်လီၤ. ကျိဘၣ်ပ့ၣ်ကးအစုဒုၣ်ဒီး ပျံၤလၢတၢ်ဆၢဒူၣ်ချၢအီၤန့ၣ် မိၢ်မဲာ်သးအဃိ အဝဲလီၤတဲာ်ဝဲလၢဃိာ်လိာ်ကျိကၢၢ်ကပၤနံၤန့ၣ်လီၤ. လၢ KNLA တခီ စဲးထုးထီၣ်ဝဲလၢထံကျါဒီး ဆှၢက့ၤအီၤဆူမၤနၢၤပျီန့ၣ်အဃိ အဝဲဟဲက့ၤတဲဘၣ်က့ၤတၢ်ကဲထီၣ်အသးခဲလၢာ်တဖၣ်အဂ့ၢ်န့ၣ်လီၤ. ခးသံစ့ၢ်ကီး စီၤနၢၤကီၢ်ဖဲအခးသံ သုးခိၣ်စိကၠီၤအ့အလီၢ်န့ၣ်လီၤ. သုးခိၣ်ကျၢၢ်စိဘိၣ်မၠး အတၢ်ကလုၢ်လၢအထုးထီၣ်ဃာ်ဝဲလၢ ကျိတဘၣ်သီၣ်ဘၣ်, တၢ်တဘၣ်ခးတၢ်ဘၣ်, ကျိသီၣ်ထီၣ်ဒ်အံၤအဃိ ပှၤထုးဖးအသးအကရူၢ်န့ၣ် ထုးပြါလီၤအသး ဒီးဟံးန့ၢ်တၢ်လီၤစးထီၣ်သူမှဲထၣ် တုၤထီၣ်ဘၣ်ဆူသီၣ်လဲထၣ်လီၤ. KNLA အသုးတဖၣ်တခီ သူဝဲကျိဖးဒိၣ် ကျိဖိအါအါဂီၢ်ဂီၢ်ဒီး ခးနါစိၤသကိးတၢ်လၢတၢ်ပညိၣ်တအိၣ်ဘၣ်န့ၣ်လီၤ. သုးခိၣ်ကျၢၢ်မးမးဒီးသုးခိၣ်ဒိၣ်စိထူထူလ့ခံဂၤ အိၣ်လၢမၤနၢၤပျီဟဲက့ၤဆူသူမှဲထၣ်ပစုာ်ပတ့န့ၣ်လီၤ. တၢ်အိၣ်သးအၢထီၣ်တဆီဘၣ်တဆီအဂ့ၢ်, ဖဲလါဒံၣ်စဲဘၢၣ် 8 သီ ဟါခီ 5 နၣ်ရံၣ် 30 မံးနံးအကတီၢ်န့ၣ် သီခါလၢအအိၣ် အဆိကတၢၢ်ဖဲသူမှဲထၣ်အဖၠၣ်ပူၤ အူကီသညးဒီး အူပညၣ်သးမံတဖၣ် ဂုာ်ကျဲးစၢးဝဲဒ်သိး ကမၤတၢ်အိၣ်ဖှိၣ်ဒီး တၢ်ကထိၣ်ဃူမၤဘှါက့ၤ တၢ်ဂ့ၢ်ကီအံၤ ဒီးသုးခိၣ်ဒိၣ် ထူထူလ့အဂီၢ်သနာ်က့ ဘၣ်တၢ်တြီအီၤလၢသုးကရူၢ်အဂၤတဖၣ်န့ၣ်လီၤ. ဟးအဝဲန့ၣ် သုးခိၣ်ကျၢၢ်ဘိၣ်မၠးအလံာ်ကွဲးတဘ့ၣ် တုၤဆူမၠဲၣ်ကၠံငိၣ်သရၣ်ဒိၣ်သီခါအစုပူၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤခီဖျိ နဝတ အစဲးတကျိးခံ တၢ်ကစီၣ်ဒီး စဲးတၢ်ကစီၣ်တခီဟဲကဲထီၣ်အသးဒ်အံၤန့ၣ်လီၤ. မၠဲၣ်ကၠံငိၣ်သရၣ်ဒိၣ်သီခါတခီ တအိးထီၣ်ကွၢ်လံာ်ဘၣ်, ဒီးအစုတီၤလၢ်သီခါတပျိာ် အူစၣ်ဒးဘၣ်သးတခီ ဘၣ်ဖးကွၢ်ဝဲဒၣ်န့ၣ်လီၤ. လၢလံာ်အပူၤကွဲးသံကွၢ်ဝဲလၢ အဲၣ်ဒိးထိၣ်ဃူစံးကတိၤတၢ်ဒီးသရၣ်ဒိၣ်န့ၣ်လီၤ. KNU ကရၢတၢ်ပၢၢ်ဆၢအသးနံၣ်အိၣ်လံ 46 နံၣ်လံအဂ့ၢ် သံကွၢ်ဝဲ သရၣ်ဒိၣ်သီခါ မ့ၢ်အပာ်လၢပှၤကညီတကပၤဧါ တပာ်ဘၣ်ဧါ, ပာ်လၢပယီၤတကပၤဧါ တပာ်ဘၣ်ဧါအဂ့ၢ်လီၤ. တၢ်လၢပယီၤန့ၣ် လီၤဂာ်လၢအစံးဝဲလၢအမ့ၢ်ပှၤဆီၣ်တံၢ်မၤနၢၤတၢ်အဂ့ၢ်လီၤ. လၢလံာ်အံၤအဖီခိၣ် မၠဲၣ်ကၠံငိၣ်သရၣ်ဒိၣ်သီခါတခီ တစံးဆၢကဒါက့ၤဝဲတၢ်ဂ့ၢ်နီတမံၤဘၣ်. တကပၤတခီ အဲၣ်ဒိးထိၣ်ဃူသူမှဲထၣ်တၢ်ဂ့ၢ်သနာ်က့ အဂၤတကပၤတခီ အိၣ်လၢတၢ်ဖ့ၣ်ဆၢဆူၣ်ဒိၣ်ထီၣ်အက့ၢ်အဂီၤအပူၤန့ၣ်လီၤ. December 9 သီအနံၤ ဖၣ်ပူၣ်သီခါကရူၢ်တဖၣ် ဟဲတုၤသကိးဆူ အ့စၣ်သယးဖီၣ်တီၢ်အူ ကၠိကိးဝဲ သူမှဲထၣ်သီခါဖၠၣ်န့ၣ်လီၤ. ကိးကမျၢၢ်အတၢ်အိၣ်ဖှိၣ်ဖဲ December 10 သီ ဟါခီဒီးသီခါဒီးကမျၢၢ်ထီၣ်တၢ်အိၣ်ဖှိၣ် 400 ဘျဲၣ် 500 ဃၣ်ဃၣ်န့ၣ်လီၤ. အဝဲသ့ၣ်ဃ့ထီၣ်ဝဲဒၣ်လၢ သုးခိၣ်ကျၢၢ်စိဘိၣ်မၠးကဟဲထံၣ်လိာ်အသးဒီးအဝဲသ့ၣ်လီၤ. သီခါတဖၣ်အက့ၢ်အဂီၤန့ၣ် မ့ၢ်ဒ် နဝတ ကရူၢ်အက့ၢ်အဂီၤဒီး တၢ်ထံၣ်ဘၣ်လၢတၢ်စံးတၢ်ကတိၤ တၢ်ဆၢဆူၣ်ဆၢပနၢ် ဒ်မၤဆလးအနဝတ သူတၢ်စံးတၢ်ကတိၤ အတၢ်အဖျၢၣ်တဖၣ်န့ၣ်လီၤ. KNU တခီ ပာ်ဖျါထီၣ်ဝဲလၢတၢ်အိၣ်ဖှိၣ်န့ၣ် ကြၢးတၢ်မၤအီၤလၢတၢ်ဘၢၣ်စၢၤ တၢ်လီၢ်လၢအမ့ၢ်ဃိၣ်လိာ်ကျိလၢကၠီၣ်တဲၣ်အဟီၣ်ကဝီၤတကပၤဒီး ကြၢးတၢ်မၤဟးဂီၤကွံာ်သီခါအတၢ်အိၣ်ဖှိၣ်လၢအမၤဝဲခဲအံၤန့ၣ်လီၤ. သနာ်က့သီခါတဖၣ်ဆဲးမၤဝဲဒၣ်တၢ်အိၣ်ဖှိၣ်န့ၣ်လီၤ. ဒီးပှၤလၢအဖီၣ်ဃာ်ဝဲတဖၣ်အဖီခိၣ် လၢတၢ်တဆိကမိၣ်ဆိကမး တအိၣ်ဘၣ်အပူၤထုးထီၣ်ရၤလီၤဝဲလၢအတၢ်ပာ်သးန့ၣ်လီၤ. သီခါတပျိအလံာ် ရၤလီၤအပူၤကွဲးဖျါထီၣ်ဝဲဒီးစံးဝဲဒ်အံၤ, အဝဲသ့ၣ်မ့ၢ်ပှၤခရံာ်ဖိတဖၣ်, အဝဲသ့ၣ်တဖၣ်အတၢ်ကမူၤကမၣ်တဖၣ်န့ၣ် သုသ့ၣ်ညါလီၤ. ဂီၤခီ 9 နၣ်ရံၣ် ဘၣ်ဘိၣ်မၠး မ့ၢ်တဟဲတုၤတခီ ဒ်တၢ်ဘျီဆိဟူးဂဲၤအက့ၢ်အဂီၤအသိး, သုမၤအဝဲသ့ၣ်တဖၣ်ဒ်သုသးအဲၣ်ဒိးအသိးသ့လီၤ. လၢကဒုးတၢ်အဂီၢ် တၢ်ကဘၣ်ကတီၤဆိပာ်သးန့ၣ်လီၤ. ရၤဘိၣ်သီခါဖးဒိၣ်, သရၣ်ဒိၣ်အူဝံစၣ်နး ဒီးသီခါဃိးပၢ်လၢအအိၣ် မၤနၢၤပျီသးလွံၢ်အူကၠိတခီ, တုၤစ့ၢ်ကီးဆူသီခါတပျိတဖၣ်အအိၣ်တနံၤဃီ, ဒီးဖီၣ်ပၢၤဃာ်ဝဲသီခါတဖၣ်အံၤစ့ၢ်ကီးန့ၣ်လီၤ.